အိၣ်ဆူၣ်သးဖှံမၤန့ၢ်အီၣ်ကဲပူၤဒုၣ်ပူၤဒါ ဒီပုၢ်ဝဲၢ်လၢအဒိကနၣ်ဝဲဒၣ် True Story သ့ၣ်တဖၣ်, ခဲအံၤန့ၣ် ယကတဲပၠးဝဲဒၣ်သု Richard ဒီး Mildred အတၢ်အဲၣ်အဂ့ၢ်န့ၣ်လီၤ. ဒီးနကွၢ်ဘူးဝဲဒၣ်တၢ်ဂီၤမူ လၢအမံၤဒိၣ်သၣ်ဒိၣ်လၢအမ့ၢ်ဝဲဒၣ် Lovins န့ၣ်ဧါ, တၢ်ဂီၤမူဝဲအံၤန့ၣ် မ့ၢ်ဝဲဒၣ်ပှၤခံဂၤဝဲအံၤအဂ့ၢ်န့ၣ်လီၤ. ဒီးဘၣ်မနုၤဃိပှၤဘၣ်ဒိဝဲဒၣ်အဂ့ၢ်လၢတၢ်ဂီၤမူဒၣ်လဲာ်န့ၣ် သုသ့ၣ်ညါ ခီဖျိလၢ အဝဲသ့ၣ်ခံဂၤအတၢ်အဲၣ်ဒိးဝဲန့ၣ် ဘၣ်တၢ်မၤလီၤဖးဝဲဒၣ်လၢအမဲရကၤပဒိၣ်ဒၣ်ဝဲ, ဒီးအဝဲသ့ၣ်ဂဲၤလိာ်ဝဲဒၣ်သပှၢ်ပှၢ် တုၤဒၣ်လဲာ်လၢအဆီတလဲဝဲဒၣ်အမဲရကၤအဒီတဘ့ၣ်အတၢ်သိၣ်တၢ်သီတၢ်ဘျၢန့ၣ်လီၤ. အဃိန့ၣ် သုဟဲအိၣ်လၢအမဲရကၤမ့ၢ်ဂ့ၤ, သုအိၣ်လၢတၢ်လီၢ်ဃါဃၢၤမ့ၢ်ဂ့ၤန့ၣ် ပှၤခံဂၤဝဲဒၣ်အဂ့ၢ်န့ၣ် နကြၢးသ့ၣ်ညါဝဲဒၣ် ခီဖျိလၢအမ့ၢ်ဝဲဒၣ်တၢ်အဲၣ်ဒၣ်ဝဲ လၢအလဲၤခီဖျိဝဲဒၣ်တၢ်ကီတၢ်ခဲ တၢ်တာ်တၢ်ခဲလၢာ်ခဲဆ့ လၢတၢ်အဲၣ်တခါအဃိန့ၣ်လီၤ. ဒီးနဒိကနၣ်ဝဲဒၣ် တၢ်မၤသးလီၤဆီ တၢ်နီၢ်ကီၢ် ဒီးတၢ်အဲၣ်အဂ့ၢ်နီၤ တၢ်စံၣ်စိၤသ့ၣ် ဒီး documentary သ့ၣ်တဖၣ်မ့ၢ်မ့ၢ်န့ၣ် subscribe ဝဲဒၣ်လၢ The Karen Post YouTube channel ဝဲအံၤ နကနၢ်ဟူဘၣ်ဝဲဒၣ်တၢ်မၤသးနီၢ်ကီၢ်သ့ၣ်တဖၣ် နကနၣ်မုာ်ဒိၣ်မး ဒီးနကသ့ၣ်ညါဘၣ်အါထီၣ်တၢ်စ့ၢ်ကီးန့ၣ်လီၤ. ကဲပှၤခံဂၤဝဲအံၤန့ၣ် အဝဲသ့ၣ်အိၣ်ဖျဲၣ်ထီၣ်ဝဲဒၣ်အစိၤန့ၣ် ဘၣ်တၢ်သ့ၣ်ညါဝဲဒၣ်ဒ်အမ့ၢ်ဒၣ် Jim Crow နီၤ အစိၤဒၣ်ဝဲ မ့ၢ်ဝဲဒၣ်ဖဲလၢ ပှၤသူဖံးဖိကပလံၤသ့ၣ်တဖၣ်န့ၣ် ထူၣ်ဖျဲးထီၣ်ဝဲဒၣ်သီသီလၢတၢ်မၢကုၢ်အလီၢ်ဒၣ်ဝဲ, ဒီးအဝဲသ့ၣ်ထူၣ်ဖျဲးထီၣ်ဝဲဒၣ်လဲာ်န့ၣ် လၢကီၢ်အမဲရကၤပူၤဒၣ်ဝဲန့ၣ် တၢ်ဘျၢအိၣ်ဝဲဒၣ်အါမးလၢကမၤကီဝဲဒၣ်အဝဲသ့ၣ်အတၢ်အိၣ်မူ, ဒ်သိးဒၣ်ဝဲအဝဲသ့ၣ်တဖၣ်န့ၣ်နီၤ သုတလဲၤထီၣ်လဲၤထီတဂ့ၤ, သုတအိၣ်ဒီးဟံၣ်ဒီးဃီတဂ့ၤ, သုတကဲဒိၣ်တဂ့ၤ, သုတကူၣ်ဘၣ်ကူၣ်သ့တဂ့ၤ, သုတန့ၢ်ဖိဝၤဒီးကလၤဝါတဂ့ၤအဂီၢ်န့ၣ် တၢ်ဘျၢအိၣ်ဝဲဒၣ်အါမးလၢအတြီဝဲဒၣ်အဝဲသ့ၣ်န့ၣ်လီၤ. ဒီးတၢ်စံးဝဲဒၣ်နီၤ လၢ Jim Crow အစိၤဖဲန့ၣ်ဒၣ်ဝဲန့ၣ် တၢ်ဘျၢအိၣ်ဝဲဒၣ်လၢ တၢ်လၢကပလံၤဒီးကလၤဝါန့ၣ် ဟံးလိာ်သးတန့ၢ်ဘၣ်နီၤ. ဒီးတၢ်စံးဝဲဒၣ်နီၤ Richard Loving န့ၣ် အဝဲမ့ၢ်ဝဲဒၣ် Irish ကလၤဝါတဂၤလၢအအိၣ်ဖျဲၣ်ထီၣ်ဝဲဒၣ်လၢလါ October 29 သီ 1933 ဖဲန့ၣ်, ဒီးအဝဲအိၣ်ဖျဲၣ်ထီၣ်ဝဲဒၣ်လၢ Caroline County လၢ Virginia ဖဲန့ၣ်ဒၣ်ဝဲ, ဒီးအဝဲအမိၢ်အပၢ်န့ၣ်မ့ၢ်ဝဲဒၣ်နီၤ construction worker နီၤ ဒ်သိးပှၤတ့တၢ်ဘှီတၢ်တဂၤန့ၣ်လီၤ. ဒီးအဝဲဒိၣ်ထီၣ်ဝဲဒၣ်ဖဲန့ၣ်န့ၣ် တၢ်စံးဝဲဒၣ်မ့ၢ်ဝဲဒၣ်တၢ်လီၢ်လၢ ကလၤဝါသ့ၣ်ရ့လိာ်ဝဲဒၣ်သးဒီး ကပလံၤသ့ၣ်န့ၣ် အါဒိၣ်ဝဲဒၣ်လၢတၢ်လီၢ်အဂၤတစဲးမ့ၢ်နီၤ, စံးတၢ်န့ၣ်တူၢ်လိာ်ဝဲဒၣ် ကပလံၤသ့ၣ်တဖၣ်အါဒိၣ်တစဲး, ဒီးလၢတၢ်လီၢ်ဖဲန့ၣ်စ့ၢ်ကီးလၢ Caroline County, Virginia ဖဲန့ၣ်, ဒီးဘူးဝဲဒၣ်ဒီး Richard အဟံၣ်ဒၣ်ဝဲန့ၣ် ပိာ်မုၣ်ဖိအိၣ်ဖျဲၣ်ထီၣ်စ့ၢ်ကီးဝဲဒၣ်တဂၤ လၢအမံၤမ့ၢ်ဝဲဒၣ် Mildred Jeter, ဒီးအဝဲမ့ၢ်ဝဲဒၣ်ကပလံၤမုၣ်တဂၤ ဒီးအိၣ်ဖျဲၣ်ထီၣ်ဝဲဒၣ်ဖဲလၢလါ June 1939 ဖဲန့ၣ်န့ၣ်လီၤ. ဒီးတၢ်စံးဝဲဒၣ် Richard ဒီး Mildred န့ၣ် မ့ၢ်ဝဲဒၣ် neighbors နီၤ, စံးတၢ်န့ၣ် အဟံၣ်ဘူးလိာ်သး, ဒီးအဝဲသ့ၣ်ဒိၣ်ထီၣ်န့ၣ်နီၤ လၢအဖိသၣ်လံၤလံၤန့ၣ် ထံၣ်ဘူးလိာ်သး ဂဲၤလိာ်ကွဲဘၣ်တပူၤဃီ ဒီးမုၣ်ကနီၤထီၣ်ဖိသၣ်ခွါထီၣ်ဝဲဒၣ်တပူၤဃီန့ၣ်လီၤ. ဒီးမ့မ့ၢ်ဝဲဒၣ်လၢ Mildred နီၤ အမိၢ်အပၢ်တခီန့ၣ်မ့ၢ်ဒၣ် sharecropper နီၤ, စံးတၢ်န့ၣ်မ့ၢ်ဒၣ်ပှၤလၢဟးမၤတၢ်လၢပှၤစံာ်ပူၤပျီပူၤဒ်န့ၣ်သ့ၣ်တဖၣ်နီၤ, ဒီးအါတက့ၢ်ဒ်သိးပှၤသူၣ်ဝဲဒၣ်ဘုခ့ဧါ ဒီးဟးမၤတၢ်လၢဘုခ့ကျိာ်ပူၤဒ်န့ၣ်တဖၣ်န့ၣ်လီၤ. ဒီးမ့ၢ်ဘၣ်တဲန့ၣ် ပှၤခံဂၤလဲၣ်န့ၣ် အဖီၣ်ဒၣ်တၢ်လီၤနီၤ, အဖီၣ်ဒၣ်တၢ်လီၤ ဘၣ်ဆၣ်ဒီးကလၤဝါန့ၣ် တၢ်ခွဲးတၢ်ယာ်အိၣ်ဒိၣ်န့ၢ်ဒံးဝဲဒၣ် ကပလံၤဒ်န့ၣ်လီၤ. ဒီး Richard ဝဲန့ၣ် အဝဲဒိၣ်ထီၣ်ဝဲဒၣ်နီၤ အိၣ်ဘူးဝဲဒၣ်ဒီး Mildred ဒီးကွၢ်ဝဲဒၣ် Mildred ဂ့ၤလၢအဖိသၣ်လံၤလံၤနီၤ အဲၣ်ခူသူၣ်ဘၣ်ဝဲဒၣ်, ဒီးတုၤမ့ၢ်လၢအဝဲ အဖိသၣ်ခွါထီၣ်န့ၣ် အဝဲပာ်လီၤအသးလၢကပာ်အဲၣ်တီဝဲဒၣ် Mildred လီၤနီၤ. ဒီး Mildred စ့ၢ်ကီးန့ၣ်နီၤ အဝဲကွၢ်ဝဲဒၣ်နီၤ ကလၤဝါနီၤ ဒိၣ်တၢ်ဒိၣ်ဒိၣ်ထီထီအညၣ်ဝါဝါနီၤ, ဒီးတကးဒံးဘၣ်နီၤ အမဲာ်သၣ်နံၤကမှံဒီးအသူၣ်ဂ့ၤသးဝါတဂၤလံ လၢအမ့ၢ်ထံၣ်အီၤန့ၣ်နီၤ အိၣ်ဒီးတၢ်နံၤကမှံဒီး ထီဘိန့ၣ်နီၤ ကတိၤတၢ်ဒီးအီၤဒီးအမုာ်နီၤ အဝဲစ့ၢ်ကီးန့ၣ်နီၤ အဲၣ်ဘၣ်ခူသူၣ်ဝဲဒၣ် Richard စ့ၢ်ကီးန့ၣ်လီၤ. ဒီးတုၤမ့ၢ်လၢအဝဲသ့ၣ်ခံဂၤနီၤ ကအိၣ်ဝဲဒၣ်လၢ 17နံၣ် 17နံၣ်ထဲန့ၣ်အီၤဒ်န့ၣ်နီၤ Richard တဝဲန့ၣ် တဲဖျါထီၣ်ဝဲဒၣ်အတၢ်အဲၣ်လၢ Mildred အအိၣ်တဝဲနီၤ, ဒီး Mildred တဝဲန့ၣ်နီၤ အသူၣ်ကနီၤသးကနီၤ ဘၣ်ဆၣ်ဒီးအသးခုဝဲဒၣ်နီၤ, ဒီးအသူၣ်ပိၢ်သးဝးဝဲဒၣ်, ဒီးအဝဲသ့ၣ်ခံဂၤလၢာ်န့ၣ် အသးစၢ်ဒ်လီၤ တသ့ၣ်ညါနၢ်ပၢၢ်ဝဲဒၣ် ထံကီၢ်တၢ်သိၣ်တၢ်သီတၢ်ဘျၢလၢကမၤတံာ်တာ်ဝဲဒၣ်အဝဲသ့ၣ်အတၢ်အဲၣ်အိၣ်ဒ်လဲၣ်န့ၣ် တသ့ၣ်ညါဝဲဒံးဘၣ်. ဒီးအဝဲသ့ၣ်အဲၣ်လိာ်ဝဲဒၣ်အသးဒိၣ်နီၢ်မး, ဒီး Richard န့ၣ်နီၤ ပာ်လုၢ်ပာ်ပှ့ၤဝဲဒၣ် Mildred ဒီးအဲၣ်ဝဲဒၣ်အီၤလၢတၢ်အဲၣ်လၢအမ့ၢ်အတီနီၤ. ဒီးတၢ်စံးဝဲဒၣ်ပစိၤဆၢကတီၢ်ဖဲန့ၣ်န့ၣ် ကလၤဝါလၢအအဲၣ်ဝဲဒၣ်နီၤ ကပလံးမုၢ်န့ၣ် တအိၣ်ဒံးဝဲဒၣ်ထဲန့ၣ်ဘၣ်. ပစိၤဆၢကတီၢ်ဖဲန့ၣ်မ့ၢ်ဒၣ် segregation အဆၢကတီၢ်စံးတၢ်န့ၣ် တၢ်နီၤဖးလီၤဝဲဒၣ် ပှၤကလၤဝါ ဒီးကပလံးအဒူၣ်အဆၢဒၣ်ဝဲတဲာ်တဲာ်ဖျုးဖျုးန့ၣ်လီၤ. ဒီးပှၤလၢအဟံးဝဲဒၣ်ဒီးကပလံးမုၢ်န့ၣ်နီၤ ဘၣ်သ့ၣ်သ့ၣ်တအိၣ်ကြီဝဲဒၣ်ဘၣ်. ဘၣ်သ့ၣ်သ့ၣ်ပာ်အဲၣ်တီလိာ်သးသ့ဒီး ကအဲၣ်လိာ်သးဒ်န့ၣ်လီၤ. တဖျီသးဘၣ်ဒ်န့ၣ်ကအိၣ်ဝဲဒၣ်. ဒီးတၢ်စံးဝဲဒၣ်နီၤ Richard န့ၣ် အဝဲအဲၣ်ဘၣ်ဝဲဒၣ် Mildred သပှၢ်တၢၢ်လီၤ. ဒီးအဝဲမၤဝဲဒၣ်တၢ်ဆူၣ်မးဒီးအဝဲစူးပာ်ဝဲဒၣ်စ့နီၤ. ဒီးအဝဲတုၤမ့ၢ်လၢအသးနံၣ်အိၣ်ဝဲဒၣ်လၢ 23 နံၣ် 24 နံၣ်ဖဲန့ၣ်န့ၣ် အဝဲပှ့ၤဝဲဒၣ်ဟီၣ်ခိၣ်တအ့ကၢၢ်ဒၣ်ဝဲ ဒီးအဝဲပာ်လီၤဝဲဒၣ် မုၢ်တနံၤန့ၣ် အကဟံးဝဲဒၣ်ဒီး Mildred ဒီးအကဖျီသးဒီးအကသူၣ်ထီၣ်ဝဲဒၣ်ဟံၣ်ဖိဃီဖိလၢအမုာ်လီၤ. ဘၣ်ဆၣ်ဒီးနီၤ တၢ်တြီမၤတံာ်တာ်လၢအိၣ်ခိးလီၤဃာ်အခိၣ်န့ၣ် တသ့ၣ်ညါဝဲဒၣ်ဘၣ်. ဒီးတုၤမ့ၢ်လၢ Richard အသးနံၣ်ပှဲၤထီၣ်ဝဲဒၣ် 25 နံၣ် ဒီး Mildred အသးနံၣ်အိၣ်ဝဲဒၣ် 19 နံၣ်ဖဲန့ၣ်န့ၣ် Richard တဝဲန့ၣ် propose ဝဲဒၣ် Mildred နီၤ, ဃ့ဖျီဝဲဒၣ်အသးဒီး Mildred ဖဲန့ၣ်န့ၣ် Mildred န့ၣ် အကမၢကမၣ်ဘၣ်အသးဒီးအဖုးဘၣ်သးနီၤ, အသ့ၣ်ညါဝဲဒၣ်လၢ Richard အဲၣ်အီၤဒိၣ်နီၢ်မး, ဘၣ်ဆၣ်ဒီး တဆိကမိၣ်ဝဲဒၣ်လၢ Richard တဝဲန့ၣ် က propose လၢ ကဖျီသးဒီးအီၤဒီး ကဒုးကဲထီၣ်လၢအမါဒီး ကအဲၣ်လိာ်သးကသူၣ်ထီၣ်ဟံၣ်ဖိဃီဖိဒ်န့ၣ်ဘၣ်. ခီဖျိလၢဆၢကတီၢ်ဝဲန့ၣ်န့ၣ်နီၤ မ့ၢ်ဝဲဒၣ် တၢ်ဆၢကတီၢ်လၢ ကပလံးသ့ၣ်တဖၣ် ဘၣ်တၢ်ဆီၣ်ဘံၣ်ဆီၣ်ဘၢဝဲဒၣ်အီၤ, ဒီးတၢ်စံးဝဲဒၣ်လၢအပူၤကွံာ်ဒ်သိးလၢကုၢ်အစိၤဖဲန့ၣ်အီၤဒ်န့ၣ် ကလၤဝါသ့ၣ်အမံဃုာ်ဝဲဒၣ်ကပလံးမုၢ်သ့ၣ်လၢအကဲဝဲဒၣ်အဝဲသ့ၣ်အကုၢ်ပိာ်မုၣ်န့ၣ်အိၣ် ခီဖျိလၢပာ်ဝဲဒၣ်အီၤလၢဆၣ်ဖိကီၢ်ဖိလီၤ. ဒီးမံဃုာ်ဝဲဒၣ်ကုၢ်ပိာ်မုၣ်သ့ၣ်တဖၣ် တၢ်မ့ၢ်ဒၢထီၣ်ဒီးအဖိမ့ၢ်အိၣ်န့ၣ် အဖိသ့ၣ်တဖၣ်န့ၣ် ဒုးကဲဝဲဒၣ်လၢကုၢ်မ့ၢ်ဆါလီၤအီၣ်ဝဲဒၣ်မ့ၢ်ဂ့ၤ, လၢတၢ်န့ၣ်အဂီၢ်န့ၣ် ကလၤဝါခွါန့ၣ် အမံဃုာ်ညီနုၢ်ဝဲဒၣ်ကပလံးမုၢ်အိၣ်, ဘၣ်ဆၣ်ဒီးကပလံးမုၢ်န့ၣ် အမံဃုာ်ဝဲဒၣ်ဒီး ကလၤဝါခွါန့ၣ်အီၤဒ်န့ၣ် အိၣ်စှၤဝဲဒၣ်, ဒီးလီၤဆီဒၣ်တၢ်လၢကမံဃုာ်လၢတၢ်အဲၣ်ဒ်န့ၣ်အဖီခိၣ်န့ၣ်နီၤ တအိၣ်ဝဲဒၣ်ဘၣ်န့ၣ်လီၤ. ဒီးအဝဲန့ၣ်နီၤ Mildred ဒီး Richard ဝဲန့ၣ် အဝဲသ့ၣ်ပာ်လီၤသးလၢကဖျီသး ဘၣ်ဆၣ်ဒီးနီၤ ပှၤသူၣ်က့ၣ်သးပှၢ်သ့ၣ်တဖၣ်ဒီး Richard အသကိးသ့ၣ်တဖၣ်တဲဝဲဒၣ်အီၤ, နသုတသ့ၣ်ညါယၤ လၢ Virginia ဝဲအံၤန့ၣ် တၢ်သိၣ်တၢ်သီတၢ်ဘျၢအိၣ်ဝဲဒၣ်လၢကလၤဝါဒီးကပလံးန့ၣ် ဖျီသးတန့ၢ်ဘၣ်. တၢ်ဝဲန့ၣ်န့ၣ်မ့ၢ်ဝဲဒၣ် felony တၢ်မၤကမၣ်ဝဲဒၣ်ကွီၢ်မ့ၣ်တၢ်မူတၢ်ရၤဖးဒိၣ်လီၤ. ဒီးဖဲန့ၣ်န့ၣ် Richard န့ၣ် တၢ်ကီဘၣ်အီၤ, ဒီးအဝဲအဲၣ်ဘၣ်ဝဲဒၣ် Mildred ဒိၣ်နီၢ်မး, တအဲၣ်ဒိးအဲၣ်ဝဲဒၣ်ထဲလီၤလၢပာ်အဲၣ်တီပျီဒ်န့ၣ်ဘၣ်, အဲၣ်ဒိးဒုးကဲထီၣ်ဝဲဒၣ်လၢအမါဒီးအဲၣ်ဒိးအဲၣ်ဝဲဒၣ်လၢတၢ်အဲၣ်လၢ တစိၤသးနီၤ လၢအသးသမူတစိၤနီၤ. အဃိသတးန့ၣ် အဝဲသ့ၣ်ဃုသ့ၣ်ညါဝဲဒၣ်နီၤ မ့ၢ်ကီၢ်စဲၣ်အဂၤလၢအဝဲသ့ၣ်ဖျီသးကန့ၢ်ကအိၣ်ဧါနီၤ. ဒီးတၢ်စံးဝဲဒၣ် ဖဲန့ၣ်ဆၢကတီၢ်န့ၣ် အမဲရကၤကီၢ်စဲၣ် 16 ဘ့ၣ်ဒၣ်ဝဲန့ၣ် တတူၢ်လိာ်ဝဲဒၣ် ကလၤဝါဒီးကပလံးဖျီသးဒံးဘၣ်. ဘၣ်ဆၣ်ဒီးကီၢ်စဲၣ်လၢအတူၢ်လိာ်ဝဲဒၣ်အိၣ်အဃိန့ၣ် Richard ဒီး Mildred တဝဲန့ၣ် အဝဲသ့ၣ်သ့ၣ်ညါဝဲဒၣ်လၢ Washington တဝဲနီၤ တူၢ်လိာ်ဝဲဒၣ် ကလၤဝါဒီးကပလံးဖျီသး အဃိသတးန့ၣ် အဝဲသ့ၣ်လဲၤဝဲဒၣ်လၢ Washington DC ဒီးလဲၤဖျီဝဲဒၣ်အသးန့ၣ်လီၤ. ဒီးတၢ်စံးဝဲဒၣ်နီၤ အဝဲသ့ၣ်ဖျီဝဲဒၣ်အသးလၢလါ June 2 သီ 1958 ဖဲန့ၣ်န့ၣ်လီၤ. လၢ Richard အိၣ်ဝဲဒၣ် 25 နံၣ် ဒီး Mildred အိၣ်ဝဲဒၣ် 19 နံၣ် ဒီးအဝဲသ့ၣ်သးခုဝဲဒၣ်ဒိၣ်မးလၢအဖျီသးဝံၤလံ ဒီးကဲထီၣ်ဝဲဒၣ်နီၢ်ဒီမါဝၤတဝဲ ဒီးအတၢ်အဲၣ်တဝဲန့ၣ် တလိၣ်ပာ်ခူသူၣ်ဝဲလၢၤဘၣ်. တကးဒံးဘၣ်န့ၣ် ကသူၣ်ထီၣ်ဘၣ်ဝဲဒၣ်ဟံၣ်ဖိဃီဖိနီၤ ကအိၣ်ဝဲဒၣ်ဒီးအကစၢ်အဖိတဝဲဒီး ကအဲၣ်ဒိးကလုာ်ဒိၣ်ထီၣ်ဝဲဒၣ်အဂီၢ်န့ၣ်လီၤ. ဒီးဘၣ်ဆၣ်ဒီးနီၤ အဝဲသ့ၣ်ဟဲက့ၤကဒါက့ၤဝဲဒၣ်လၢ Virginia တဝဲ လၢအအိၣ်တၢ်ဝ့ၢ်တဝဲဖဲန့ၣ် ဒီးမ့ၢ်ဝဲဒၣ်ဖဲလၢ လါ July 14 သီ 1958 နီၤ အဝဲသ့ၣ်ဖျီသးဝံၤအိၣ်ခံနွံတဝဲ ဘၣ်တနၤန့ၣ်နီၤ Mildred ဒီး Richard တဝဲန့ၣ် အဝဲသ့ၣ်မံဝဲဒၣ်နီၤ အဟံၣ်တဝဲ လၢဟီၣ်ခိၣ်တကဝီၤလၢ Richard ပှ့ၤဒီးသူၣ်ထီၣ်ဝဲဒၣ်ဟံၣ်ဖဲန့ၣ်တဝဲ ဖဲန့ၣ်န့ၣ် ဘၣ်ဝဲဒၣ်ဖဲလၢဖးဖီမုၢ်ဂီၤခီ 2 နၣ်ရံၣ်တဝဲနီၤ အဝဲန့ၣ် ပလံးနီၤ ဟဲဝဲဒၣ်နီၤ sheriff ဒီးအဝဲန့ၣ် ပလံးနီၤ deputy နီၤ သၢဂၤနီၤ sheriff တဂၤဒီး deputy ခံဂၤန့ၣ် ဟဲဝဲဒၣ်ဒီးဟဲမူဝဲဒၣ်ဒီးထွံၣ်သ့ၣ်တဖၣ်လၢအလူၤတၢ်ဒီး ဟဲဝဲဒၣ်လၢအဝဲန့ၣ် Richard ဒီး Mildred အဟံၣ်တဝဲ ဒီးဟဲထီၣ်ဝဲဒၣ်တြဲၤ အဝဲန့ၣ် ဆီၣ်ဖျိနုာ်ဝဲဒၣ်တြဲၤမ့ၢ်နီၤ ဒီး ဟဲဒီးတၢ်စံးဝဲဒၣ်ပလံးတဝဲန့ၣ်နီၤ ထိၣ်လီၤဝဲဒၣ်အကျိလၢ Mildred အခိၣ် ဃ့တဝဲနီၤ. ဒီးတဲဝဲဒၣ်နီၤ Richard ဒီးအမါနီၤ တဲဒၣ်လၢနသုခံဂၤအံၤန့ၣ် နသုမၤကမၣ်ဝဲဒၣ် ကွီၢ်မ့ၣ်ဖးဒိၣ်တဝဲ, ဒီးက့ၤဖီၣ်ဝဲဒၣ်ခံဂၤလၢလၢတၢ်တနၤန့ၣ်တဝဲ. ဒၢနုာ်ဝဲဒၣ် Richard လၢဃိာ်ပူၤလၢအဝဲန့ၣ်အခါလီၤဆီတဖျၢၣ်, ဒီးဒၢနုာ်ဝဲဒၣ် Mildred လၢဃိာ်ပူၤအခါလီၤဆီတဖျၢၣ်ဒၣ်ဝဲန့ၣ်လီၤ. ဒီးတၢ်စံးဝဲဒၣ်နီၤ ပှၤခံဂၤဝဲအံၤန့ၣ် ဘၣ်တၢ်လိာ်ကွီၢ်ဝဲဒၣ်အီၤ, ဒီးအတၢ်မူတၢ်ရၤန့ၣ် မ့ၢ်ဝဲဒၣ်လၢ ခီဖျိလၢအကဲဒၣ်ကလၤဝါတဂၤဒီးကပလံးတဂၤဒီးအဟံးလိာ်သးအဃိန့ၣ်လီၤ. ဒီးလၢလါ January 6 သီ 1959 ဖဲန့ၣ်န့ၣ် Virginia ကီၢ်ဘျီၣ်တဝဲန့ၣ် မၢဝဲဒၣ်အဝဲသ့ၣ်ခံဂၤဟဲထီၣ်ဝဲဒၣ်လၢကီၢ်နီၤ, ဘျီဒ်န့ၣ် လိာ်ကွီၢ်ဝဲဒၣ်အီၤ ဒီးတၢ်ပာ်ဝဲဒၣ်တၢ်ကမၣ်လၢအလိၤတဝဲ, ဒီးစံၣ်ညီၣ်ကွီၢ်လၢအမံၤမ့ၢ်ဝဲဒၣ် Leo M. Bizzarelli တဝဲန့ၣ် ဟ့ၣ်လီၤဝဲဒၣ်တၢ်စံၣ်ညီၣ်လၢ Richard ကဘၣ်လီၤဘၣ်ဝဲဒၣ်ထးအီၤန့ၣ် 1 နံၣ်, ဒီး Mildred ကဘၣ်လီၤဘၣ်ဝဲဒၣ်ထးအီၤ 1 နံၣ်န့ၣ်လီၤ. ဒီးစံၣ်ညီၣ်ကွီၢ်တဝဲန့ၣ်နီၤ တဲဝဲဒၣ် Richard ဒီး Mildred တဝဲလၢ နသုခံဂၤအံၤမၤတၢ်န့ၣ်မ့ၢ်ဒၣ်တၢ်ကမၣ်ဖးဒိၣ်, ဒီးစံၣ်ညီၣ်ကွီၢ်တဲဝဲဒၣ်နီၤ တၢ်လၢကစၢ်ယွၤပာ်လီၤဝဲဒၣ်နီၤ ကလုာ်ဒူၣ်သ့ၣ်တဖၣ်နီၤ လၢကီၢ်မိၢ်ပှၢ်တဘ့ၣ်ဒီးတဘ့ၣ်ဒီးဝဲစံးတၢ်န့ၣ် ကစၢ်ယွၤအဲၣ်ဒိးဝဲဒၣ်လၢကလုာ်ဒူၣ်သ့ၣ်တဖၣ် သုတကျဲၤကျီလိာ်သးတဂ့ၤ. ဒီးစံၣ်ညီၣ်ကွီၢ်န့ၣ်တဲဝဲဒၣ် ကပလံးတဝဲန့ၣ် ဘၣ်တၢ်ပာ်ဝဲဒၣ်လၢ ကီၢ်မိၢ်ပှၢ်တဘ့ၣ်, ဒီးကလၤဝါန့ၣ် အိၣ်လၢကီၢ်မိၢ်ပှၢ်လီၤဆီ ခီဖျိလၢကစၢ်ယွၤထံၣ်ဝဲဒၣ်လၢကလၤဝါန့ၣ် မ့ၢ်ပှၤလၢအဂ့ၤဒိၣ် အထီဒိၣ်နီၤ အသ့ဒိၣ်နီၤ အပတီၢ်အိၣ်ဒိၣ်န့ၢ်ဒံးဝဲဒၣ်ကပလံး, ဒီးမ့မ့ၢ်ဒၣ်ကပလံးန့ၣ် မ့ၢ်ပှၤလၢအပတီၢ်ဖုၣ်နီၤ လၢတၢ်န့ၣ်အဃိန့ၣ် ကစၢ်ယွၤပာ်လီၤဆီဝဲဒၣ်, ဒီးတဲဝဲဒၣ်လၢတၢ်န့ၣ်အဃိန့ၣ် နသုခံဂၤအံၤ ဟံးလိာ်သးတသ့ဘၣ်နီၤ. မ့မ့ၢ်ဒၣ်လၢ Richard ဒီး Mildred တခီနီၤ Richard ဝဲန့ၣ်တဲဒၣ်နီၤ ယအဲၣ်ဝဲဒၣ် Mildred ဒီးယသ့ၣ်ညါဝဲဒၣ်တၢ်အဲၣ်ဝဲဒီး ယအဲၣ်ဒိးအိၣ်ဝဲဒၣ်ဒီးပှၤလၢယအဲၣ်လီၤ. တၢ်ဝဲအံၤန့ၣ် ကဲထီၣ်ဝဲဒၣ်တၢ်မူတၢ်ရၤလၢကျဲဒ်လဲၣ်နီၤ. ဘၣ်ဆၣ်ဒီးစံၣ်ညီၣ်ကွီၢ်န့ၣ်တဲဒၣ် နသုခံဂၤဝဲအံၤန့ၣ် မ့ၢ်တအဲၣ်ဒိးအိၣ်လၢဃိာ်ပူၤဘၣ်န့ၣ် နသုဘၣ်ဟးထီၣ်ကွံာ်ဝဲဒၣ်လၢ Virginia ဒီးနသုဘၣ်ဟးအိၣ်ဝဲဒၣ်လၢကီၢ်စဲၣ်အဂၤဒၣ်ဝဲ 25 နံၣ်အတီၢ်ပူၤမး နဟဲက့ၤဝဲဒၣ်သ့န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် Richard ဒီး Mildred တဝဲဆိကမိၣ်ဝဲဒၣ်နီၤ ပမ့ၢ်လဲၤအိၣ်လၢဃိာ်ပူၤဒီး ပတထံၣ်လိာ်သးစ့ၢ်ကီးဘၣ်. ပအိၣ်လၢဃိာ်ပူၤတနံၣ်ပှဲၤဒီး ပမ့ၢ်ဟဲက့ၤထီၣ်ဒၣ်လဲာ်န့ၣ် တၢ်ကပာ်လီၤဖးပှၤလီၤ. အဃိသတးန့ၣ် Richard ဒီး Mildred တဝဲနီၤ အဝဲသ့ၣ်ကိးထီၣ်လိာ်သးခံဂၤ ဒီးလဲၤဝဲဒၣ်လၢ Washington DC တဝဲ လဲၤအိၣ်ဝဲဒၣ်ဖဲန့ၣ် ဒီးအိၣ်ယံာ်ဝဲဒၣ်ဒီးအဘူးတံၢ်ဆွေမျိုးဟံၣ်ဖိဃီဖိသ့ၣ်တဖၣ် ဒီးတၢ်စံးဝဲဒၣ်နီၤ Richard ဒီး Mildred န့ၣ်နီၤ လဲၤအိၣ်လၢ Washington DC န့ၣ် တၢ်ကီတၢ်ခဲဘၣ်မး ဃုတၢ်ဖံးတၢ်မၤတဘၣ်ဘၣ်နီၤ ခူဒိၣ်ဝ့ၢ်ဒိၣ်ဒီးအဖိသ့ၣ်တဖၣ်အိၣ်လၢခူဒိၣ်ဝ့ၢ်ဒိၣ်ဒီး တၢ်ပျံၤတၢ်လီၤဘၣ်ယိၣ်သ့ၣ်တဖၣ်အိၣ်ဝဲဒၣ် ဒီးတကးဒံးဘၣ်န့ၣ် ဘၣ်အိၣ်ဝဲဒၣ်ယံာ်ဒီးအဟံၣ်ဖိဃီဖိနီၤ တၢ်သယုၢ်သညိဘၣ်ဝဲသ့ၣ် တၢ်ကီတၢ်ခဲဘၣ်ဝဲသ့ၣ်နးမးနီၤ ဒီးတၢ်ဖှီၣ်တၢ်ယာ်နီၤ ဘၣ်လဲၤအိၣ်ဝဲဒၣ်လၢအဝဲန့ၣ် ကပလံး slum နီၤ စံးတၢ်န့ၣ်လၢပှၤဖှီၣ်သ့ၣ်တဖၣ်အိၣ်အလီၢ်နီၤ ဒီးအဝဲသ့ၣ်အိၣ်ဝဲဒၣ်ယဲၢ်နံၣ်ညါဒီးတအိၣ်ဝဲဒၣ်တပှဲၤလၢၤဘၣ်နီၤ ဒီးတၢ်စံးဝဲဒၣ်လၢ Richard ဒီး Mildred အဖိသ့ၣ်တဖၣ်နီၤ ဒိၣ်ထီၣ်ဝဲဒၣ်စဲးဒီး အဲၣ်ဒိးဟဲက့ၤအိၣ်ကိးဝဲဒၣ် အဖံဖုသ့ၣ်နီၤ ဘူးတံၢ်ဆွေမျိုးသ့ၣ်လၢအအိၣ်တ့ၢ်ဝဲဒၣ်လၢ Virginia ဒီးအဝဲသ့ၣ်ဟဲက့ၤဝဲဒၣ်နီၤ ဟဲက့ၤဝဲဒၣ်ဒီးပလဲၤဖီကဒီးအဝဲသ့ၣ်ခံဘျီတဘျီဒၣ်ဝဲနီၤ ဒီး ပလဲၤနီၣ်ဟးထီၣ်ကွံာ်ဝဲဒၣ်အီၤနီၤ တဲဒၣ်လၢနဟဲက့ၤဝဲဒၣ်လၢဖဲအံၤတသ့ဘၣ်နီၤ ဖဲအံၤန့ၣ်နီၤ Richard ဒီး Mildred တဝဲမ့ၢ်ဒၣ်ပှၤဖှီၣ်ဖိလီၤနီၤ အဝဲသ့ၣ်အဲၣ်ဒိးအိၣ်ဝဲဒၣ် အဲၣ်ဒိးသူၣ်ထီၣ်ဟံၣ်ဖိဃီဖိန့ၣ်လၢအအဲၣ်လိာ်သးအဃိလီၤ. ဘၣ်ဆၣ်ဒီးနီၤ အမဲရကၤတၢ်ဘျၢလၢဖဲန့ၣ်န့ၣ်နီၤ တဟ့ၣ်ဝဲဒၣ်တၢ်ပျဲလၢ ပှၤလၢအဖံးဘ့ၣ်လီၤဆီခံဂၤအံၤ ကအဲၣ်လိာ်အသးဘၣ်နီၤ. အဃိန့ၣ်နီၤ Richard ဒီး Mildred ဆိကမိၣ်ဝဲဒၣ်နီၤ ပမ့ၢ်ဃ့ၢ်ဖဲလဲၣ်ဖဲလဲၣ်ဘၣ်ဆၣ် ပဃ့ၢ်တပူၤဘၣ် ဒီးပဘၣ်ဟးအိၣ်ယံာ်ဝဲဒၣ်ဒီး ပဘူးတံၢ်ဆွေမျိုးဟံၣ်ဖိဃီဖိဒီး ဒူသဝီလၢပအိၣ်ဖျဲၣ်ထီၣ်လီၢ်န့ၣ်နီၤ မ့ၢ်ဝဲဒၣ်တၢ်ကီတၢ်ခဲဒိၣ်မးနီၤ. အဃိသတးန့ၣ်နီၤ Mildred တဝဲ ဖဲန့ၣ်န့ၣ် အဝဲကွဲးထီၣ်ဝဲဒၣ်လံာ်တဘ့ၣ်လၢ ပှၤရီခိၣ်ကျၢၢ်နီၤ လၢအမဲရကၤတဝဲ လၢအမ့ၢ်ဒၣ် Robert Kennedy နီၤ President Kennedy အဝဲန့ၣ်အဒီပုၢ်ဝဲၢ်မ့ၢ်နီၤ. ဒီးကွဲးထီၣ်ဝဲဒၣ်လံာ်လၢ Robert Kennedy ဒီးဘၣ်ဃးဝဲဒၣ်လၢအတၢ်ဂ့ၢ်တၢ်ကျိၤလၢအဝဲဒီး Richard ဟံးလိာ်သးဝဲအံၤနီၤ မတၢ်မၤတံာ်တာ်လၢတၢ်သိၣ်တၢ်သီတၢ်ဘျၢနီၤ. ဒီးဖဲန့ၣ်န့ၣ် ဘၣ်စ့ၢ်ကီးဝဲဒၣ်လၢ Civil Rights Movement အဆၢကတီၢ် စံးတၢ်န့ၣ် အမဲရကၤကီၢ်ပူၤဖဲန့ၣ်နီၤ အဝဲန့ၣ် ပှၤထံဖိကီၢ်ဖိသ့ၣ်တဖၣ်ဂဲၤလိာ်ဝဲဒၣ်လၢတၢ်ခွဲးတၢ်ယာ်အဂီၢ်နီၤ, ပိာ်မုၣ်ဂဲၤလိာ်လၢပိာ်မုၣ်တၢ်ခွဲးတၢ်ယာ်နီၤ, ပှၤသူဖံးဖိဂဲၤလိာ်ဝဲဒၣ်လၢ အကန့ၢ်ဘၣ်တၢ်ခွဲးတၢ်ယာ်တီၤတုၤသိးဒီးကလီၤဝါသ့ၣ်တဖၣ်နီၤ, ခီဖျိလၢအဝဲသ့ၣ် အထံကီၢ်အိၣ်ဘၣ်မ့ၢ်ဧါ, ပှၤဟဲက့ၤစိာ်မၢကဲကုၢ်အီၤဒီး အဝဲသ့ၣ် အမဲရကၤ သ့ၣ်ညါဒၣ်အမဲရကၤလီၤ, အိၣ်ဖျဲၣ်လီၤဖဲအံၤ ဒိၣ်ထီၣ်ဖဲအံၤလီၤနီၤ, အဃိသတးန့ၣ် အဝဲသ့ၣ်ဂဲၤလိာ်ဝဲဒၣ်လၢကန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ် ဒ်သိးသိးတၢ်ဘျၢလၢတၢ်နီၤဖးလီၤ ပှၤသူဖံးဖိပှၤဝါဖံးဖိဝဲအံၤန့ၣ်နီၤ ကလီၤမၢ်ဝဲဒၣ်အဂီၢ်န့ၣ်လီၤ. ဝဲဒၣ် ပှၤရီခိၣ်ကျၢၢ်ဒိးန့ၢ်ဘၣ်ဝဲဒၣ် Mildred အလံာ်တဝဲ ဒီးဆှၢဝဲဒၣ်လၢ ACLU နီၤ, ACLU န့ၣ် ကဲဝဲဒၣ်တၢ်ကရၢကရိလၢအဂဲၤလိာ်ဝဲဒၣ်လၢ civil rights နီၤ, ထံဖိကီၢ်ဖိအတၢ်သဘျ့တၢ်ခွဲးတၢ်ယာ်အဂီၢ်နီၤ, ဒီးဖဲန့ၣ်န့ၣ် civil rights အဝဲန့ၣ် အဝဲသ့ၣ်အိၣ်ဝဲဒၣ်ဒီးပီၢ်ရီလၢ အမၤစၢၤဝဲဒၣ် case ဒ်အံၤသ့ၣ်တဖၣ်နီၤ, ဒီး case ဝဲအံၤန့ၣ်မ့ၢ်ဝဲဒၣ်ဆိကတၢၢ်လီၤနီၤ, ဒီး case တခါအံၤန့ၣ် လၢလီၢ်ကဝီၤကိးဘျီတဝဲန့ၣ် ဆှၢဝဲဒၣ်လံာ်မ့ၢ်ဧါနီၤ, စံးတၢ်န့ၣ်လၢ Virginia ဖဲန့ၣ်တဝဲန့ၣ် တၢ်တတူၢ်လိာ်အဝဲသ့ၣ်ဘၣ် တၢ်နီၤဖးထီၣ်ဒၣ်လဲာ်အဝဲသ့ၣ်, ဒီးခဲအံၤန့ၣ် အဝဲသ့ၣ်တီၣ်ထီၣ်ဝဲဒၣ်လၢ Supreme Court နီၤ, လၢကွီၢ်ဘျီလၢအဒိၣ်ထီကတၢၢ်လၢကီၢ်အမဲရကၤတဝဲ, လၢအအိၣ်ဝဲဒၣ်လၢစံၣ်ညီၣ်ကွီၢ်ခွံဂၤတဝဲ လၢကစံၣ်ညီၣ်ဆၢတဲာ်ဝဲဒၣ်တၢ်ဂ့ၢ်ဝဲအံၤန့ၣ်လီၤ. ဒီးတၢ်ဂ့ၢ်ဝဲအံၤန့ၣ်နီၤ လဲၤသးဖးယံာ်ညါနီၤ, ဒီးဘၣ်တၢ်ပာ်ဖျါထီၣ်ဝဲဒၣ် Mildred ဒီး Richard အဟံၣ်ဖိဃီဖိနီၤ, ပှၤလၢအကဲဒၣ် reporter သ့ၣ်တဖၣ်လဲၤဝဲဒၣ်လၢအဟံၣ်ဒီးသံကွၢ်တၢ်မ့ၢ်ဂ့ၤနီၤ, ဒိဃာ် video မ့ၢ်ဂ့ၤ တၢ်ဂီၤမ့ၢ်ဂ့ၤဒီး အဝဲသ့ၣ်တီၣ်ဖျါထီၣ်ဝဲဒၣ်နီၤ, ဒီးအဝဲသ့ၣ်တီၣ်ဖျါထီၣ်လၢကွီၢ်ဘျီဖးဒိၣ်ဒီးတဲဝဲဒၣ်နီၤ, ပှၤခံဂၤဝဲအံၤအဲၣ်လိာ်အသးတဝဲန့ၣ်နီၤ, တမ့ၢ်တၢ်ထီဒါဝဲဒၣ်ထံကီၢ်တၢ်သိၣ်တၢ်သီတၢ်ဘျၢနီတမံၤဘၣ်. ဒီးတၢ်သိၣ်တၢ်သီတၢ်ဘျၢလၢအအိၣ်ဝဲဒၣ် အအိၣ်တ့ၢ်ဝဲဒၣ်န့ၣ် မ့ၢ်ဝဲဒၣ်တၢ်သိၣ်တၢ်သီတၢ်ဘျၢလၢ အဲၣ်ဒိးစိာ်မၢကဲကုၢ်ဝဲဒၣ်ပှၤသူဖံးဖိနီၤ, ကပလံၤသ့ၣ်တဖၣ် အဲၣ်ဒိး ဒုးအိၣ်ဝဲဒၣ်ကပလံၤသ့ၣ်တဖၣ်လၢတၢ်စၢဃာ်အလီၢ်တၢ်ဖှီၣ်တၢ်ယာ်အလီၢ်အဃိန့ၣ် ပှၤထုးထီၣ်ဝဲဒၣ်တၢ်ဘျၢဒ်န့ၣ်. ဒီးခီဖျိလၢနီၤ ခဲအံၤတဝဲန့ၣ် ပှၤကပလံၤသ့ၣ်တဖၣ်န့ၣ် တကဲလၢကုၢ်ဘၣ်နီၤ, ဒီးဂဲၤလိာ်ဝဲဒၣ်လၢကကဲထီၣ်ဝဲဒၣ် အမဲရကၤထံဖိကီၢ်ဖိတၢ်ခွဲးတၢ်ယာ်တီၤတုၤသိဒီးအဝဲန့ၣ် ကလုာ်ဂၤလီၤဆီဒၣ်တၢ်ကလီၤဝါတဝဲန့ၣ်နီၤ, ပှၤခံဂၤအံၤအတၢ်အဲၣ်လိာ်သးန့ၣ် တမ့ၢ်ဝဲဒၣ်တၢ်မၤကမၣ်ဝဲဒၣ်ကွီၢ်မံၤဘၣ်နီၤ. ဒီးလၢတၢ်န့ၣ်အဃိန့ၣ်နီၤ လါ June 12 သီ 1967 ဖဲန့ၣ်တဝဲန့ၣ် ကွီၢ်ဘျီအထီကတၢၢ်လၢကီၢ်အမဲရကၤတဝဲန့ၣ်နီၤ, စံၣ်ညီၣ်ကွီၢ်ခွံဂၤတဝဲန့ၣ် အဝဲသ့ၣ် vote ဝဲဒၣ် ဟ့ၣ်ဝဲဒၣ်တၢ်ဖး ဒီးဟ့ၣ်ဝဲဒၣ်တၢ်ဖးလၢနီၤ တၢ်ဘျၢလၢအထီဒါဝဲဒၣ်ပှၤခံဂၤအတၢ်အဲၣ်ဝဲန့ၣ် တမ့ၢ်ဝဲဒၣ်တၢ်ဘျၢလၢအကြၢးဘၣ်ဘၣ်နီၤ. စးထီၣ်ဝဲဒၣ်လၢနံၤလံၤလံၤန့ၣ် အမဲရကၤကွီၢ်ဘျီလၢအထီကတၢၢ်တဝဲန့ၣ် ထုးထီၣ်ဝဲဒၣ်တၢ်ဘျၢလၢနီၤ တၢ်တဘၣ်တြီဝဲဒၣ်နီၤ ပှၤလၢအဲၣ်လိာ်သးလၢအဲၣ်ဒိးသူၣ်ထီၣ်ဟံၣ်ဖိဃီဖိတဝဲနီၤ ကန့ၢ်ဖျိးဘၣ်သးန့ၣ်နီၤ တၢ်တဘၣ်တြီဝဲဒၣ်အီၤဘၣ်နီၤ. မ့ၢ်ဒၣ် ကလီၤဝါဒီးကပလံၤမ့ၢ်ဂ့ၤ ကလုာ်ဒူၣ်အဂၤမ့ၢ်ဂ့ၤန့ၣ် တၢ်တဘၣ်တြီဝဲဒၣ်အီၤဘၣ်နီၤ. အဃိသတးန့ၣ် Mildred ဒီး Richard အဝဲသ့ၣ်ဖှီၣ်ဝဲဒၣ်ဒိၣ်မးနီၤ တသ့ၣ်ညါတၢ်နီတမံၤဘၣ်. ဘၣ်သ့ၣ်သ့ၣ်အတၢ်ကူၣ်ဘၣ်ကူၣ်သ့အပတီၢ်တထီထဲန့ၣ်စ့ၢ်ကီးဘၣ်. မ့ၢ်ဒၣ်ပှၤမၤမုာ်မၤဝဲၤဖိ မၤလၢဂီၤအီၤလၢဟါလီၤနီၤ. ဘၣ်ဆၣ်ဒီးပာ်လုၢ်ပာ်ပှ့ၤဝဲဒၣ်တၢ်အဲၣ်နီၤ. Richard မ့ၢ်ဒၣ်ကလီၤဝါတဂၤဒီး အဝဲအဲၣ်ဘၣ်ဝဲဒၣ် Mildred လၢအမ့ၢ်ဒၣ်ကပလံၤမုၣ်ဝဲအံၤနီၤ ပာ်လုၢ်ပာ်ပှ့ၤဝဲဒၣ်သပှၢ်တၢၢ် လၢတၢ်န့ၣ်အဃိန့ၣ်နီၤ အဝဲသ့ၣ်အတၢ်အဲၣ်ဝဲန့ၣ် strong ဒိၣ်မးနီၤ ဆူၣ်ဝဲဒၣ်ဒိၣ်မး တုၤဒၣ်လဲာ်လၢ အဝဲန့ၣ်အတိဖျိဝဲဒၣ်အမဲရကၤနီၤ တၢ်သိၣ်တၢ်သီတၢ်ဘျၢလၢအမၤတံာ်တာ်ဝဲဒၣ်အီၤန့ၢ်ဝဲဒၣ်န့ၣ်လီၤ. ဒီးတၢ်စံးဝဲဒၣ် Richard ဒီး Mildred တဝဲနီၤ စးထီၣ်လၢနံၤလံၤလံၤန့ၣ် အဝဲသ့ၣ်အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်နီၤ တၢ်ဘျၢတမၤတံာ်တာ်လၢအီၤဘၣ် တဘၣ်ဘၣ်ယိၣ်လၢၤဝဲဒၣ်လၢပလံးကဟဲလၢ အဟံၣ်လၢဖးဖီမုၢ်သကွၢ်မုၢ်ဒီးက့ၤဖီၣ်အီၤမ့ၢ်ဂ့ၤ မၤတံာ်တာ်အီၤမ့ၢ်ဂ့ၤဘၣ် ဒီးတဘၣ်ဟးအိၣ်ယံၤဝဲဒၣ်လၢအဟံၣ်ဖိဃီဖိဘၣ်နီၤ. ဒီးအဝဲသ့ၣ်အိၣ်ဝဲဒၣ်လၢ Virginia ဝ့ၢ်ဖိလၢအဝဲသ့ၣ်ဒိၣ်ထီၣ်ဝဲဒၣ်ဖဲန့ၣ်တဝဲ ဒီးအဖိအိၣ်ဝဲဒၣ်သၢဂၤ အပိာ်မုၣ်တဂၤဒီးအပိာ်ခွါခံဂၤဒၣ်ဝဲနီၤ. ဒီးအဝဲသ့ၣ်လုၢ်ဒိၣ်ထီၣ်ဝဲဒၣ်ဖိလၢတၢ်အဲၣ်တၢ်ကွံတဝဲ ဘၣ်ဆၣ်ဒီးနီၤ Richard ဝဲန့ၣ်နီၤ အတၢ်အိၣ်မူဝဲအံၤလီၤသးကညီၤနီၤ လီၤသးဘၣ်ဒိဒိၣ်မးနီၤ. တနံၤတဝဲန့ၣ်နီၤ Richard ဝဲဖဲအလဲၤတၢ်နီၤ ဒီးဟဲက့ၤဝဲဒၣ်လၢကျဲအဆၢကတီၢ်နီၤ လဲၤတၢ်မၤဟဲက့ၤဆၢကတီၢ်န့ၣ် ပှၤမူၤသံတဂၤနီၤ အနီၣ်ဝဲဒၣ်ကါ truck ဘျီဒ်န့ၣ် အမူၤသံတလၢဘီန့ၣ်န့ၣ်နီၤ တၢ်ဘၣ်ဝဲဒၣ် Richard အကါတဝဲနီၤ. ဒီးကဲထီၣ်ဝဲဒၣ်လၢလါ June 29 သီ 1975 ဖဲန့ၣ် လၢ Richard တဝဲအသးနံၣ်အိၣ်ဝဲဒၣ် 42 နံၣ်တဝဲဖဲန့ၣ်နီၤ. ဒီး ပှၤမူသံနီၢ်ကါထၢၣ် တဲဘၣ်ဝဲဒၣ်အီၤဒီး Richard ဝဲန့ၣ်နီၤ သံဝဲဒၣ်ဘျီဃီ မ့မ့ၢ်ဝဲဒၣ်လၢ Mildred န့ၣ်နီၤ အမဲာ်ချံတဝဲန့ၣ် ဘၣ်ဒိအမဲာ်ချံဟးဂီၤကွံာ်ဝဲဒၣ်တပၤန့ၣ်လီၤ. ဒီး Richard သံဝံၤအလီၢ်ခံတဝဲန့ၣ် Mildred တဝဲန့ၣ် အိၣ်တ့ၢ်ကမဲဝဲဒၣ်နီၤ ဒီးကွၢ်ထွဲက့ၤဝဲဒၣ်အဖိသ့ၣ်တဖၣ်နီၤ ဒီး Mildred အနီၢ်ကစၢ်တဝဲန့ၣ် သံဝဲဒၣ်လၢလါမ့ၤ 2 သီ 2008 ဖဲန့ၣ် ဖဲလၢအသးနံၣ်အိၣ်ဝဲဒၣ် 69 နံၣ်န့ၣ်လီၤ. ဒီပုၢ်ဝဲၢ်အဝဲအံၤန့ၣ် မ့ၢ်ဝဲဒၣ် Richard ဒီး Mildred အတၢ်အဲၣ်အဂ့ၢ်န့ၣ်လီၤ. နမ့ၢ်အဲၣ်ဒိးကွၢ်ဝဲဒၣ် အဝဲသ့ၣ်ခံဂၤတၢ်ဂီၤမူန့ၣ်နီၤ အခိၣ်တီမ့ၢ်ဒၣ် Loving န့ၣ်လီၤ. လၢ Netflix ပူၤဘၣ်သ့ၣ်သ့ၣ်ကအိၣ် မ့တမ့ၢ်ဒီးလၢ YouTube ပူၤဒီးအဝဲန့ၣ် platform အဂၤသ့ၣ်တဖၣ်ကအိၣ်ဝဲဒၣ်. နမ့ၢ်ကွၢ်ဝဲဒၣ်တၢ်ဂီၤမူဝဲအံၤန့ၣ် လီၤသးဘၣ်ဒိညါ ယကွၢ်န့ၣ် ယဟီၣ်ညါတဘျုးထံၣ်ညါ ဘၣ်ဆၣ်ဒီးနမ့ၢ်ဒိကနၣ်ဝဲဒၣ် ယတဲပၠးနၤ story ဝဲအံၤ နကနၢ်ပၢၢ်အါထီၣ်စ့ၢ်ကီးဝဲဒၣ် အမဲရကၤအတၢ်သိၣ်တၢ်သီတၢ်ဘျၢနီၤ လၢအပူၤကွံာ်န့ၣ် မၤသးဒ်လဲၣ်ဒီးတၢ်ဆီတလဲအိၣ်ဝဲဒၣ်ဒ်လဲၣ်အဂ့ၢ်န့ၣ်လီၤ. နကနၢ်ပၢၢ်အါထီၣ်ဘၣ်ဝဲဒၣ်တၢ်စံၣ်စိၤတဲစိၤစ့ၢ်ကီးန့ၣ်လီၤ. နဒိကနၣ်ဝဲဒၣ်မုာ်ဧါ, နဒိကနၣ်မ့ၢ်မုာ်န့ၣ် ဟ့ၣ်ဂံၢ်ဟ့ၣ်ဘါယၤလၢ thumbs up ကွဲးလီၤ comment ဒီး share စ့ၢ်ကီးဝဲဒၣ် video ဝဲအံၤနီၤ ပှၤအဂၤသ့ၣ်တဖၣ်ဒီးကနၢ်ဟူဘၣ်စ့ၢ်ကီးဝဲဒၣ် ဒီးကမၤန့ၢ်အါထီၣ်ဝဲဒၣ်တၢ်စံၣ်စိၤတဲစိၤဒီးတၢ်မၤသးနီၢ်ကီၢ်ဝဲအံၤစ့ၢ်ကီးန့ၣ်လီၤ. ပကထံၣ်လိာ်ကဒီးသးလၢခဲမုၢ်ဆ့ၣ်နီၤ. ဒီးနမ့ၢ်တ subscribe ဘၣ်ဒံး channel ဘၣ်န့ၣ် တဘၣ်သးပ့ၤနီၣ် subscribe တဂ့ၤနီၤ. တၢ်ဘျုး.